ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့ ကိးဂၤဒဲး မၤန့ၢ်အီၣ်ကဲဘူးဒုဘူးဒါလိၣ်တၢ်လၢပှဲၤကိးဂၤဒဲးပြးနီၤ. တနံၤညါအိၣ်ဒီးယၤ ကၠီကၠီ SK ဒီး ကၠီကၠီထူလၢမူဒီး ကၠီကၠီထူလၢဂ့ၤနီၤ. ကဲဝဲဒၣ်လၢန့ၣ် ပုၢ်ဒ့ခါ အဝဲယပုၢ်တဒါလီၤ ပုၢ်တဒါလၢန့ၣ်အကဲ OK အဝဲတနံၤညါအံၤ ယကသံကွၢ်ထူလၢမူမး ဘၣ်မနုၤလဲၣ် အဝဲမူခိၣ်စူၤအါတ မူခိၣ်စူၤအါတလဲလီၤ အဝဲ ကၠိပ့ၤမး ကၠိပ့ၤလီၤ ကၠိက့ၤထီၣ်ကဒါန့ၣ် အဝဲမၤသး တမဒုကဲကဲကဲမးနီၤ တၢ်ကၢၣ်လီၤကဲ တၢ်ဖဲကၢ်သး ဝဲ နထီၣ်ကၠိနမုာ်ယၤ ဘၣ်လီၤနထီၣ်ကၠိနမုာ် တဲဝဲဝဲသံလံအါဒံး ဝဲမၤဟးဂီၤထံကီၢ်ဘ့ၣ်ယၤ အပှၤကစၢ် တမ့ၢ်ဘၣ် ဘၣ်တဲတၢ်ခါန့ၣ် အိၣ်လၢတၢ်ဒဲးဝးဒဲးသ့ၣ်တၢ်လီၤ တၢ်ဖိသၣ်ထီၣ်ကၠိနီၤ ထီၣ်ကၠိမုာ်ဘၣ် ဘၣ်လီၤနထီၣ်ကၠိနမုာ် တဲဝဲတဲဝဲဒၣ်သံလံအီၣ်ဘ့ၣ် တသံလံအီၣ်ဘ့ၣ်လီၤယၤ တၢ်ဖိသၣ်ဒံး ယတသံလံ ယတသံလံ ဘၣ်ဒၣ်က့ၤသံယအီၣ်ဘၣ်ဘ့ၣ် အပှၤ ဒ်သိးလံ OK နာ်က့ နၤန့ၣ် ဘၣ်မနုၤထီၣ်န့ၣ် ထီၣ်လီၤခံသီသၢသီမုာ်လီၤ OK ထူလၢမူ ပှၤထူလၢမူလဲၤတိၢ်န့ၢ်ဖဲလဲၣ်နၤတဂၤ နကနၣ်မုာ်ဂၤတၢ်ဒဲးလဲၣ် အခံဂၤကနၣ်ဝဲတၢ်ဒဲးတဂ့ၤနီၤ ပှၤမ့ၢ်တဲနၤမးကနၣ်နီၤ OK တၢ်ဖိသၣ်န့ၣ် OK bye bye တနံၤညါ ဘၣ်မနုၤလဲၣ် အပှၤနကနၣ်ယတၢ်ဒဲးဟါ တမ့ၢ်ယတဲဒီး အမ့ၢ်နကနၣ်ယတၢ်ဒဲးအဘျီအဃိသတးန့ၣ် နကနၣ်ယတၢ်ဒဲးအဃိသတးန့ၣ် ယဘျးမးမး OK နီၤ တနံၤညါ ကဲဝဲဒၣ် ယကဟးလိာ်ကွဲတကၠိမးနီၤ ယကဟးလိာ်ကွဲပှၤတဲဝဲဒၣ်ဘၣ်မနုၤလဲၣ် အဝဲကဲဝဲဒၣ်ထံထီၣ်ဒိၣ်န့ၢ်အလီၢ်န့ၣ်မးနီၤ ကၢ်သိးယလဲၤဒိမဟါန့ၣ် အဝဲထံထီၣ်ဆ့လီၤ ခဲန့ၣ်န့ၣ် ပှၤတဲဝဲထံထီၣ်ဒိၣ်န့ၢ်အလီၢ်န့ၣ် အဃိသတးန့ၣ် ယကလဲၤကွၢ်သကိး ယကလဲၤကွၢ်စီနီၤ အဃိသတးန့ၣ် ယဒီပုၢ်ဝဲၢ်ကၠီနီၢ်မုၣ်ခွါ ဒ့မုၣ်ဒ့ခွါခဲလၢာ်ခဲဆ့ ယဒီပုၢ်ဝဲၢ်သရၣ်သမါ ယမုၢ်အဖါတံၢ်ဖံဖုနီၢ်ကၠီခဲလၢာ်နီၤ OK အဝဲယတဲဒၣ်ဝဲထးထး အီၣ်ဘျုးမ့ၢ်မုာ်ပှၤတဲဒၣ် ထးခိၣ်ဘူးဒုၣ်ဘူးဒါလီၤ အဝဲက့ၤကျီလီၤဆူၣ်မးနီၤ အဃိသတးဝံသးစူၤနီၤ OK let's go နီၤ လဲၤသကိးတယၤ bye bye တၢ်ဘျုးဒိၣ်မး လဲၤဝဲက့ၤ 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 နလဲၤဘၣ်ဘၣ် လဲၤဘၣ် လဲၤကွဲနၤထံယီၤပ့ၢ်ဘၣ် OK bye bye OK နီၤ ခဲန့ၣ်ပဟဲတုၤဖဲလဲၣ် ဟဲတုၤလၢလ့လိမၠဲ လ့လိမၠဲနီၤ လ့လိမၠဲနၢ်ဟူဘၣ်ယၤ နၢ်ဟူဝဲ နၢ်ဟူဒီးဟဲတုၤက့လီၤ လ့လိမၠဲသ့ၣ်နီၤ အဝဲကဲဝဲ နကွၢ်ဒံး ထံထီၣ် ထံထီၣ်ဘ့ၣ်ကုၢ်နီၤ ထံထီၣ်တခါနီၤ မ့ၢ်မူခိၣ်တစူၤဘၣ်နီၤ မူခိၣ်လီၤလဲၤသ့ၣ် မူခိၣ်လီၤလဲၤသ့ၣ်ထံထီၣ် ကွၢ်ဒံး စံၣ်လီၤဟး နကလဲၤအီၣ်လံထံအီၤ လိၣ်ဘၣ်လဲၤယံၤယံၤလၢၤဘၣ် ကစၢ်ကျီဘီထံ နကအီၣ်ဟံၣ်ထီၣ် OK နီၤ ခဲန့ၣ်ဒ်အဝဲကဲဝဲယဟဲဟးလၢလ့လိမၠဲ လၢယမုၢ်ဂၤတဂၤအိၣ်မးနီၤ ဟဲကွၢ်လိာ် ထံမီၤထံထီၣ်ဖးဒိၣ်ကံၣ်ဝဲ ဝဲနအိၣ်သ့လၢၤဘၣ်အံၤ တၢ်ဖးလၢ်ကဒီးအံၤ ပမ့ၢ်ဖီအီၣ်တၢ်ဖးလၢ်ယုၢ်ဒံးဘၣ်ဒီးနီၤ တၢ်ဂ့ၢ်ကီအိၣ် ဖီအီၣ် တသ့လၢၤဘၣ် ယဆိကမိၣ်ဒ်နကွၢ် ဝဲတဲထူၣ်မတၤထူၣ်သ့ၣ် ထံလၢလၢတဘၣ်လဲၤလိၣ်တမံၤလၢၤ အဖိသၣ်ဒ်တၢ်ပျီဘၣ်ဒၣ်နီၤ ကွၢ်ဒ် ထံထီၣ်ညါ န့ၣ်ဒ်ပလဲၤဘူၣ်လၢၤဘၣ် ထံဘၢဘၢညါ ကွၢ်ဒ် ကွၢ်ကွၢ်ထံ ဖိသၣ် ထံအါတမီၢ်အံၤနီၤ အခါဘၣ်တၢ်ယီၤခါန့ၣ် တအီဘၣ်ထံအီဘၣ်နီၢ်ဘၣ်အိၣ်ဒံး ထံကမျၢၢ်ညါလီၤသ့းကွံာ် လၢဆၢကတီၢ်တခါဒ် ထံလၢ ယဆိကမိၣ်လၢတၢ်ယီၤခါန့ၣ် မ့ၢ်အလဲၤအိၣ်လဲၤက့ၤဝဲလၢမ့ၢ်သ့ၣ်ညါ ဃ့ထးအံၤယၤ တမီၢ်ဖဲပှၤတအီဘၣ်ထံဘၣ်ဆၢကတီၢ်န့ၣ် ထံဟဲထီၣ်ဘၣ်စ့န့ၣ် ကပိၢ်တံၢ် အဝဲတနံၣ်ဒီးအဝဲထီၣ်ထီထီၣ်ယံာ်ကဲလီၤနီၤ. အဃိနကွၢ်အံၤ နအိၣ် နအိၣ် နဘၣ်အိၣ်ဒီးတၢ်ပလီၢ်ဝဲယၤအံၤ, ခံမံၤထီၣ်ချဲၣ်ရၣ်အံၤ, တနၤဃီဃီထီၣ် တကလုာ်နဟံၣ်ပူၤသ့ၣ်ဝံၤလီၤ. နကွၢ် ထံလဲၤလဲၤယၤဝဲ ဖိသၣ်အံၤတၢ်ပျီၢ်ဘၣ် နကွၢ်နာ်က့သ့ၣ် အီလုၢ်ထံဘၣ်အီလုၢ်, ဖိသၣ်န့ၣ် နဘၣ်ကွၢ်ဟုၣ် အီၤလီၤတံၢ်ယဲနီၤ နဘၣ်ကွၢ်ဟုၣ်အီၤမုာ်နီၤနီၤ ဒီးထံကျါယဲန့ၣ် အိၣ်မ့ၢ်ဘူးဒီးထံန့ၣ်ကွၢ်, လီၤလုၢ်ထံပျီၢ် နကွၢ်လၢတိၤလိၤန့ၣ် ဒီဒူၣ် ဖဲအဝဲကဲဝဲယမုၢ်ဂၤအိၣ်ဖဲလ့လိန့ၣ်တဂၤ အအိၣ်ဒီးယဟဲဟး, ယတလဲၤထီၣ်လၢအဟံၣ်လၢၤဘၣ်, လၢယတဲစိဒီးဝံၤမးနီၤ, အဝဲကဲဝဲယဟဲကွၢ်ဝဲထံသ့ၣ်ဒီးလီၤ, တၢ်ထံထီၣ်တဘၢဘၢညါနီၤ, ပကလဲၤကွၢ်ဒီးလၢအသီတလိၣ်နီၤ, ဒီး ပကဘၣ်ဟးကွၢ်ထံက့ၤဝဲဒၣ်နံၤညါ, မၤသး ယယီၤစကဲးတပ့ၢ်လၢၤယဲဘၣ်, နကယီၤစကဲးဘျဲၣ်နီၤ, ယီၤဘျဲၣ်ဝဲဒၣ်, တနီၣ်ကွၢ်ထံဘၣ်န့ၣ် ဘၣ်ယီၤစကဲးပှၤ, ဘၣ်ဃုလ့လးက့ၤ မ့ၢ်ထံထီၣ်ထံလီၤ ကက လဲၤဟ့ၣ်ဒီးစကဲးဒီး ဘၣ်ကယီၤဒီးဘျီ မၤပ့ၢ်ဝဲလံ, မၤပ့ၢ်ဝဲ ယီၤတပ့ၢ်ဘၣ်, နယီၤသၢဂၤလွံၢ်ဂၤညါ, ယီၤဒီဒူၣ်ဝဲဒၣ်, ယီၤစကဲး စကဲးအါယဲၢ်ဒၣ်, စကဲးအါယဲၢ်နီၤ, စကဲးခိၣ် 30 န့ၣ် ဖဲန့ၣ်ဒ်အဝဲကဟဲတုၤလၢတခီဖိနီၤ, လၢတခီဖိ, အဝဲကျဲမုၢ်ထံလဲလဲယလီၤနီၤ, ထံဒိၣ်တဒိၣ်နီၤ, အဝဲန့ၣ်ယနၤပှၤဟံၣ်နီၤ, ပှၤကစၢ်မးအိၣ်တသ့လၢၤဘၣ်နီၤ, ပှၤဒ် ဝဲအံၤဆဲးဖျၢၣ်လၢ ပဟဲအီၣ်မ့ၤ, ပဟဲအီၣ်မ့ၤခီတဘျီ ပဟဲအီၣ်ဝံၣ်မ့ၤန့ၣ်မးနီၤ, အဝဲကစၢ်အိၣ်ဝဲတသ့လၢၤဘၣ်န့ၣ် အိၣ်လၢဖိသၣ်တဂၤ ထီၣ်တဘၢဘၢညါလီၤနီၤ, ကွၢ်ထံကွၢ်တလၢ်ထံလဲလဲ, ကွၢ်လၢပှၤဟံၣ် ထံလဲလဲန့ၣ်ဝဲ, ဝ့ၢ်, ပှၤထံလဲလဲ ခိၣ်ဒိၣ်မးယၤ, ထံထီၣ်တုၤလၢတၢ်ဆူညါနီၤ, ထံလီၤကဒါ ထံက့ၤလီၤကဒါကဲနီၤ, ထံလီၤတကဲဘၣ် က့ၤလီၤဖးဒိၣ်ညါ, ဖဲယဟဲက့ၤဖီတတီၤန့ၣ်, ယဆိကမိၣ်သးပှၤတဲယၤလၢထံဒိၣ်ထီၣ်ထံဧါ, ထံဒိၣ်န့ၣ်အလီၢ် ယဟဲလီၤကွၢ်သီ, လီၢ်ခဲထံလီၤတခီနီၤ ထံလီၤတမီၢ်အံၤမး နကွၢ်အံၤ, စလီ, စလီဘ့ၣ်န့ၣ် ဘူၣ်ကဘီ, စလီန့ၣ် ဘၣ်ဒီးဖဲထံထီၣ်တဆ့ စလီဘ့ၣ်န့ၣ် တထံၣ်ဝဲလၢၤ, စဲဖျၢၣ်န့ၣ်နီၤ, အတဆါလၢၤတၢ်လၢၤဘၣ်, ဆါတၢ်တသ့လၢၤဘၣ်, အဖီၣ်သဲးတအိၣ်လၢၤ, ပှၤဟဲတသ့လၢၤ နကွၢ်ဒ်, တၢ်ဝဲအိၣ်န့ၣ်ကါစကဲးဒီး အိၣ်အထံတအိၣ်ဘၣ်လီၤ, တထံၣ်ဝဲဟဲအီၣ်မ့ၤဧါ ဘၣ်ဟံၣ်ဘၣ်န့ၣ်, ကၢ်မ့ၢ်အိၣ်ဘၣ်, ကၢ်အိၣ်လၢၤဘၣ်, ကွၢ်ဒ်လၢန့ၣ်ဖျၢၣ်, လၢန့ၣ်ဖျၢၣ်န့ၣ်အိၣ်သ့လၢၤဘၣ်, တဲပူၣ်, လၢန့ၣ်စဲးယံာ်ဟီ, ယစဲးဟီ ကွၢ်လၢစကဲးဖိန့ၣ် ဆၢထၢၣ်လၢ တၢ်လီၢ်တလီၢ်န့ၣ် လၢအဝဲကိးခိၣ်, တၢ်လီၢ်တၢ်စၢၤဝဲဒၣ် ဘၣ်ဒီးတၢ်သံလီၤန့ၣ်, တၢ်နကွၢ်န့ၣ်မး, ဘၣ်ဒီးတၢ်န့ၣ်ကွၢ် လီၤ. ကွၢ်ထံ လၢဖးကျါယဲလီၤ ထံတဘၣ်. နကွၢ်အိၣ်တသ့လၢၤဘၣ် သ့ဘၣ် နကွၢ်ဒ်ထံထံ တညါလၢညါနီၤ. ကစၢ်အိၣ်လၢတၢ်ပတီၢ်ခိၣ် လၢသ့ဆါတၢ်သ့လၢၤဘၣ်နီၤ. ထံထီညါနကွၢ်ဒ် လၢလၢဖျၢၣ်သ့နကွၢ် ကစၢ်ဒ်ဟးလၢ နကွၢ်ထံထီ စကဲးကါလံလိာ်သ့လၢၤဘၣ်. မၢလီၤအီၣ်ဒၣ် န့ၢ်လၢၤဘၣ်, န့ၢ်လၢၤဘၣ်, မၢလီၤအီၣ်ဒၣ်ဝဲလဲၣ် န့ၢ်လၢၤဘၣ်နီၤ, န့ၢ်လၢၤဘၣ်. သုမ့ၢ်မၤမှံန့ၢ်က့ၣ်သ့ၣ်သ့တၢ်လၢဒုး အမါခါန့ၣ်တုၤလၢ တဲလၢယွၤတလဲၤဘံၣ်ဆီၣ် လၢလဲၤအီၤမနုၤလဲၣ် မနုၤစဲး ခိၣ်ဒံးကစဲး, ခိၣ်ဒံးကစဲးဃီန့ၣ်, ဝဲ လဲၤခီပံၣ်လၢလဲၤနကီၢ်န့ၣ် ကတၢၢ်တၢၢ်ယၤဒီး, နကတၢၢ်တၢၢ်တၢ်အံၤ နဆိကမိၣ်လၢယဟဲက့ၤခီန့ၣ်, နဆိကမိၣ်ဝဲလၢယဟဲက့ၤခီန့ၣ်, ပှၤနဟးက့ၤခီဒၣ်, အဝဲ နဟးက့ၤခီ နဘၣ်သးဟးက့ၤထံၣ်ဖိသၣ်မုၣ်စ့ဒိၣ်, ဘၣ်ယီၤစကဲးသ့ၣ်ယီၤကဲလီၤ, ဟဲက့ၤဒၣ်တဒူၣ်န့ၣ်ဒီး, ပှၤက့ၤတဒူၣ်န့ၣ်ဒီး ပှၤကယၤတဂၤလီၤ ဝဲက့ၤလၢပှၤလီၢ်ပှၤကျဲ, အလီၢ်အိၣ်ဘၣ်လံ, ယဟဲက့ၤတဂၤ ဟဲက့ၤမၤမနုၤလဲၣ်သ့ၣ်ညါလၢပှၤသီန့ၣ် ဟဲက့ၤယဲန့ၣ်, ဟဲက့ၤယဲဒီး ပှၤဟဲက့ၤလဲၤလီၤ မုၢ်သးဟဲက့ၤယဲ, လီၢ်ကျဲတအိၣ်ဒီး မုၢ်သးဟဲက့ၤထံၣ်ဖိသၣ်မုၣ်ယဲနီၤ စ့ဒိၣ်န့ၣ်, လဲၣ်, ထံထီၣ်ယဲဒီးတၢ်ဘီန့ၣ် အိၣ်လီၤယဲ, အိၣ်တၢ်လၢသ့ၣ်ထံထီၣ်ဖးန့ၣ်လီၤ, တၢ်လၢနကိးမနုၤလဲၣ် အယိၣ်, နၢ်ဟံးမ့ၢ်နီၤ, ဝ့ၢ်နၢ်ဟံးမ့ၢ်န့ၣ် ထံထီၣ်ပူၤပူၤယၤလီၤ, ထံဆူၣ်, ထံဆူၣ်, ထံဆူၣ်ယၤ ထံဆူၣ်ယဲအံၤ, မုၢ်နီၢ်ဖိကျါကလဲၤဝဲလဲၣ်ထံဆူၣ်ယဲ, အလဲၤမံၤယံၤမး, ဝဲဒၣ်ဒုး, ပကလဲၤခီထံယံလီၤ, နလဲၤခီထံဧါ, ဝဲထံဆူၣ်ဒီး, မၤဝံၤဒၣ်နီၤ ထံဆူၣ်ကၢ နကသ့လၢၤ, နကဘူၣ်လၢၤ, ဝ့, နသ့ၣ်ညါမး, အိ, နထံလီၤယၤ နနဲဖနဲမးဆူၣ်လီၤ ယၤထံလီၤဆူၣ်ယဲယၤ, မ့ၢ် ယၤလီၤအိၣ်တနီၤ, ထံလၢထံဝဲကလၢတၢ် တမ့ၢ်ထံကျိကျိဝဲနီၤ, ဒိၣ်ဝါလဲၣ်, ဝ့, ခီနံၤဧါလဲၣ်, သူၣ်ရၣ်ဒီး, ခီ, ခီ, ဒ်ရၣ်ဒီး ခီဖံးလီၤထံဒ်နလိၣ်, နလိၣ်လူၤလၢၤဝဲလဲၣ်, ထံယီၤရၣ်အံၤ, ယလဲၤခီဘူၣ်လၢၤဘၣ်, တၢ်ဖိသၣ်ခံဂၤန့ၣ် လံၤတက့ၢ်မး, ခီအံၤစ့ဒီး, တၢ်လိၣ်အီၤဒ်ပဟဲတုၤလၢနၤလဲၣ် နၢ်ဟံးမ့ၢ်နီၤ, နၢ်ဟံးမ့ၢ်ဝ့ၢ်ထံဆူၣ်တဘၣ်ဘၣ်အံၤ, ထံ, နကွၢ်ခီတဲာ်ကျဲမုၢ်လံနီၤ ကျဲမုၢ်အံၤ ပှၤလဲၤတဘျ့လၢၤဘၣ်, နသ့ၣ်ဆဲးက့ၤဟးက့ၤမုၢ်ကခိၣ်, အဝဲဘၣ်ဆီၣ်အံၤဝဲလီၤနီၤ, ထံဆူၣ်လီၤဒီး ဝဲပလဲၤဃီၤဘူၣ်ဘၣ် တၢ်ဖိသၣ်ခံဂၤခီလံတက့ၢ်ဒီး, တၢ်ဟဲလၢနခံခိၣ်ပတုာ်လံ, ထံန့ၣ်, အလၣ်အဒ့တအိၣ်ဘၣ်နီၤ, ထံတမျိုးမုၢ်တမျိုးကွၢ်, မးတဂ့ၤ, တၢ်မ့ၢ်တၢ်လဲၤဘၣ်, ဝဲ, တၢ်တလၢညါတဘၣ်ဘၣ်, ဝ့, ဝဲဟံၣ်မနုၤလဲၣ်န့ၣ်, မိၣ်သးလဲၤလီၤဘၣ်သးဝဲနၤဝဲ ကဲနီၤ ကဲနီၤ ကဲဝဲဒၣ်ပဟဲ ကွၢ်အဝဲဒၣ်လၢတခိးဖိနီၤ အဝဲမ့ၢ်ကလဲၤလၢမ့ၢ် ထံလီၤဖးဒိၣ်ဖိ ထံလီၤကဒါမ့ၢ်နီၤ အဝဲယနၢ်ဟူလၢပှၤတဲယၤဒ်အဝဲကဲ ထံထီၣ်ဒိးန့ၢ်အလီၢ်န့ၣ်နီၤ နာ်က့သ့ၣ်မူခိၣ်တစူၤဘၣ်မ့ၢ်နီၤ မူခိၣ်တစူၤဘၣ် အဝဲထံထီၣ်ဒ်ယဆိကမိၣ်သးဒ် အဝဲပကတဲလဲၣ် အတကြၢးဘၣ်မ့ၢ် အဃိသတးန့ၣ် ပဟဲလီၤကွၢ် ထံအိၣ်ဒံးဖးကံၣ်ဒံး မူခိၣ်မ့ၢ်စူၤစဲးတဲာ်ဒီးဒ်နီၤ ဘၣ်ဘူၣ်ဝဲလဲၣ် အလၢသုကွၢ်လီၤဘၣ်တၢ်ဂီၤမူတၢ်န့ၣ်ယါ အဝဲ အိၣ်ယံၤအိၣ်ဘူးန့ၣ်ဒီး သုတၢ်လိၣ်တၢ်လဲၤတၢ်က့ၤမ့ၢ်အိၣ်ဒီးအံၤ အဝဲ အဆၢကတီၢ်ယဲယဲအံၤ တသ့ဒံးဘၣ်မ့ၢ်နီၤ အိၣ်ဒံးဒံးမ့ၢ်အံၤ ဆူမဲာ်ညါတၢ်မ့ၢ်ကိၢ်ဒီးနီၤ တနံၤခံနံၤဒုးသု အဘၣ်တဲကလဲၤလဲၤထီၣ်က့ၤလီၤသ့လံမး ဒ်သ့ဘၣ်. ယီၤထံထံဒီထံထံ. အလီၤဒုးအလီၤဖးဒိၣ်ညါ. တုၤလၢယခီၣ်ကၢ်လၢညါဒီးတၢ်ခါ. OK နီၤ, အဝဲယတၢ်သမါ ဖံဖုမုၢ်ဖါတံၢ်နီၢ်ကၠီဒီး မုၢ်နံၤခွါခဲလၢာ်ခဲဆ့နီၤ, တၢ်ဘျုးဒိၣ်မး, အဝဲ သုကွၢ်သကိး ဟဲသကိးဒီးယၤလၢအဝဲ ပဟဲကွၢ်သကိးထံ တၢ်အိၣ်သးန့ၣ်မ့ၢ်နီၤ. OK, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပဒုၣ်ပဒါလၢတၢ်လၢပှဲၤကိးဂၤဒဲးပသးနီၤ. OK, တၢ်ဘျုးဒိၣ်မး.